လၢအဂ့ၤ ဒီပုၢ်ဝဲၢ်ဃၢၤဒီးတဘျီဒီး ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, ယအိၣ်ဒီးတၢ်ကစီၣ်တခါနီၤ, တၢ်ကစီၣ်တခါအံၤန့ၣ် ပာ်လီၤဝဲဒၣ် 22 နၣ်ရံၣ်လံဒီး ကဘၣ်လၢမဟါတနံၤမး, လၢအသီ 20 ပာ်ဖျါထီၣ်ဝဲဒၣ် အခိၣ်တီန့ၣ် ဝံသးစူၤ, အဝဲဒၣ်လၢထံဆၢကီၢ်ဆၢတၢ်ကစီၣ်ကဒီးလီၤ. ယကတဲမးလၢတၢ်ကစီၣ်ပိာ်ထွဲလၢမဟါတဖိးလၢယတဲလီၤတချံးန့ၣ်နီၤ, ပိာ်ထွဲထီၣ်ခံနၤဧၢ, မဟါတချံးန့ၣ် ဘၣ်ဃးဝဲဒၣ်လၢ ယိၤအသဝီတဖျၢၣ်လၢအိၣ်လၢ ประจวบคีรีขันธ์ လၢကီၢ်ပယီၤတပၤအိၣ်လိၤဝဲဒၣ်ဒီး ကီၢ်ရ့ၣ် ประจวบ နီၤ လၢဘူးလၢပီၣ်လဲၣ်နံၤတကပၤ အတၢ်ကီတၢ်ခဲလၢအစံၣ်တၢ်ဒုး, တနံၤညါအံၤ တၢ်ကစီၣ်ပိာ်ထွဲခီန့ၣ် တဲဝဲဒၣ်ဒ်ပှၤဂ့ၢ်ဝီခွဲးယာ် ပတံထီၣ်လံာ် ဒီး ပတံထီၣ်လံာ်ဂ့ၢ်ဂီၢ်အူလၢ မၢဝဲဒၣ်ယိၤအကီၢ်ခိၣ်မၤစၢၤက့ၤ ယိၤအပှၤသဝီဖိသ့ၣ်တဖၣ်လၢအဘၣ်ဃ့ၢ်မှံဃ့ၢ်ဖျိး ဃ့ၢ်မှံဟးဖျိးလၢ တၢ်ဒုးတၢ်ယၤအဃိ လၢကီၢ်ပယီၤတၢ်ဒုး ကိးဝဲဒၣ်လၢ คนไทยพลัดถิ่น พลัดถิ่น စံးတၢ်န့ၣ် ဒ်သိးယတဲန့ၣ်လီၤနီၤ, နကဲယိၤနာ်က့သ့ၣ်ဂ့ၤ, ပှၤနီၤထံနီၤကီၢ်ဒီး နမ့ၢ်အိၣ်လၢကီၢ်တဘ့ၣ်န့ၣ်ဒီး နကမ့ၢ်ဝဲဒၣ် ထံကီၢ်တဘ့ၣ်န့ၣ်အပှၤ, ဘၣ်ဆၣ်သနာ်က့ တၢ်ကစီၣ်တခါအံၤ တဲဝဲဒၣ်ဒ်အံၤ ယကတဲလၢချ့လီၤနီၤ. တဲဝဲတၢ်ဒုးတၢ်ယၤလၢအကဲထီၣ်သးသ့ၣ်တဖၣ်န့ၣ် မ့ၢ်ဝဲဒၣ် ကွဲးဝဲဒၣ်လၢ KNU နီၤ, KNU ဒီး PDF ဖီၣ်လီၤစုဒီး မ့ၢ်ဝဲပှၤထီဒါဝဲမီၤစိရိၤ တၢ်ဒုးကဲထီၣ်သးဖဲသဝီတဖျၢၣ်ပူၤန့ၣ်, ဒီးတကးဒံးဘၣ်န့ၣ် ပယီၤအသုးန့ၣ် ဟဲနုာ်လီၤဝဲတချုးလၢတၢ်ဒုးကဲထီၣ်သးဒံးဘၣ်တဲဝဲနီၤ, လၢသဝီတဖျၢၣ်လၢအကိးဝဲဒၣ် စ့ၣ်ခီၣ်တဖျၢၣ်န့ၣ် ဒီးတဲဝဲဟဲနုာ်လီၤဝံၤန့ၣ် နီၢ်စံၣ်ထီၣ်ကွံာ်ဝဲပှၤသဝီဖိ အခီပညီဟဲပၢဝဲဒၣ်ဒူသဝီ ဟဲသ့ဝဲဒၣ်သဝီတဖျၢၣ်န့ၣ်ခဲလၢာ်. တၢ်ကစီၣ်လၢအပူၤကွံာ်မဟါတချံးန့ၣ် ယပာ်ဖျါထီၣ်လၢ ပယီၤန့ၣ်တဲဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ်လၢပှၤလၢအထီဒါ မီၤစိရိၤသ့ၣ်တဖၣ် ထီဒါပယီၤပဒိၣ်သ့ၣ်တဖၣ်အိၣ်ဖဲအံၤ လၢအမ့ၢ် PDF ဒီး KNU သ့ၣ်တဖၣ်တဲဝဲဒၣ်ဒ်န့ၣ်. အဃိန့ၣ် နီၢ်စံၣ်ထီၣ်ဝဲန့ၣ် တၢ်ကစီၣ်ပိာ်ထွဲတခါ စံးဝဲဒၣ်လၢ လဲၤထီၣ်န့ၣ် ပှၤသဝီဖိကၠီတၢ်တချုးနီတမံၤဘၣ် တဲဝဲယိၤအသဝီတဖျၢၣ်န့ၣ် ဘိၣ်ထီၣ်တၢ်ထူးတၢ်တီၤလၢအိၣ်ဒီးကျိၣ်စ့မ့ၢ်ဂ့ၤ ဒီးထူ ဖဲထူနီၤ ကွဲးလီၤဝဲခဲလၢာ်လီၤ. ဒီးပယီၤအသုးန့ၣ် ထုးကွံာ်အတၢ်ဒီးသ့အတၢ် အဝဲဒၣ်ဘၣ်ဟးထီၣ်ဝဲစုယၢ်ခီ တနီၤနီၤန့ၣ် ခိၣ်ဖၢၣ် လၢကအီလုၢ်ထံတၢ်ကဖုယဲၢ်ဖးခးမါယဲၢ်တဘ့ၣ်မးတကၠီဘၣ်ဝဲဘၣ် တဲဝဲဒၣ်နီၤ. ဆ့ကၤတဘ့ၣ်လၢအလိၤလီၤ အဝဲသ့ၣ်ဘၣ်ဟးဝဲဒၣ်လၢက့ပူၤပှၢ်ပူၤ တနီၤနီၤဟဲဃီၤဝဲဒၣ်လၢ ယိၤအကီၢ်လၢ ประจวบ တကပၤ ဒီးဟဲအိၣ်ကဒုဝဲဒၣ် လၢပှၤလၢအသ့ၣ်ညါဝဲဒၣ်အဘူးအတံၢ်အကျါ ဒီးအဝဲတနီၤန့ၣ် တဲဝဲဒၣ် အိၣ်ဝဲဒၣ်လၢက့ပူၤပှၢ်ပူၤ ဘၣ်သဂၢၢ်ဒီးတၢ်ကီတၢ်ခဲနးနးကျံၤကျံၤန့ၣ်လီၤ. တၢ်ကစီၣ်န့ၣ်တဲဝဲဒ်န့ၣ် ဒီးပှၤလၢအဃ့ထီၣ်တၢ်မၤစၢၤန့ၣ် အိၣ်ဝဲဒၣ်ခံဂၤနၤဧၢ, ပိာ်မုၣ်တဂၤ ပိာ်ခွါတဂၤ, အဝဲတဂၤန့ၣ် မ့ၢ်ဝဲဒၣ်ပှၤမၤတၢ်ဘၣ်ဃးလၢဟီၣ်ခိၣ်ဖိဂ့ၢ်ဝီခွဲးယာ်အလီၢ်လံၤ တမ့ၢ်လၢခဲခဲအံၤဘၣ်. ဒီးမ့မ့ၢ်လၢအဝဲတဂၤန့ၣ် မ့ၢ်ဝဲဒၣ်ပှၤဟူးဂဲၤလၢဆၢကတီၢ်ခါအံၤ ဒီးတၢ်ကစီၣ်လၢ ထံဆၢကီၢ်ဆၢတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ပှၤလၢအဟဲနုာ်ဃီၤအိၣ်ဒီး ယိၤအသဝီလၢကီၢ်ကၠီၣ်တဲၣ်လၢ ประจวบ သ့ၣ်တဖၣ်န့ၣ် တဲဝဲဒၣ်တၢ်လီၢ်တၢ်ကျဲလၢတၢ်အိၣ်တၢ်ဆိးလီၢ်န့ၣ် ကတံၤကတူာ်ဝဲဒီး အါတိအါနၢ်ဘၣ်ဝဲဒၣ်ယိၤအပှၤထံဖိကီၢ်ဖိခဲလၢာ်လီၤ လၢအတူၢ်လိာ်အဝဲသ့ၣ်. တၢ်အီၣ်လၢအအိၣ်ဝဲသ့ၣ်တဖၣ်န့ၣ် မ့ၢ်ဒၣ်မိၢ်ဂံၢ်တိ မိၢ်ဂံၢ်အံသၣ် ဒီးဟ့ၣ်နီၤဝဲဒၣ်ပှၤလၢအဟဲစံၣ်ဃီၤသ့ၣ်တဖၣ် ဒီးပှၤလၢယိၤကီၢ်သ့ၣ်တဖၣ်လၢအအိၣ်လၢ ประจวบคีรีขันธ์ န့ၣ် ဟ့ၣ်ဂံၢ်ဟ့ၣ်ဘါဝဲတဘၣ်တၢ်နီတမံၤဘၣ်, တဘၣ်ဆိကမိၣ်တၢ်အါတဂ့ၤ တဲဝဲဒၣ်နီၤ. တၢ်လၢပအိၣ်သ့ၣ်တဖၣ် ပကအီၣ်တကိး ပကဟ့ၣ်နီၤလိာ်သး, ဒီးပှၤလၢဟဲဃ့ၢ်မှံဟးဖျိးသ့ၣ်တဖၣ်န့ၣ် ဘၣ်လဲၤဒဲးအီၣ်ဝဲဒၣ်ကစိယွဲၣ် ဖးဘူၣ်မးနီၤ, တၢ်ဒိးတၢ်လၣ်ဒီးတၢ်လၢအအိၣ်ဝဲလၢဟီၣ်ကဝီၤဝဲန့ၣ် ဟဲက့ၤတ့အီၣ်, ဒီးလုၢ်အီၣ်လုၢ်အီပာ်ဝဲဒီး ဖိဒံဖိသၣ်ပိာ်မုၣ်ပိာ်မၢၤသ့ၣ်တဖၣ် ပိာ်ထွဲထီၣ်အခံ တဲဝဲဒ်န့ၣ်နီၤ. မ့မ့ၢ်လၢပှၤလၢအမံၤလၢစူနံတဂၤန့ၣ်မ့ၢ် ဒ်သိးယတဲမကီၢ်လၢအမၤဘၣ်တၢ်လၢဟီၣ်ခိၣ်ဖိဂ့ၢ်ဝီခွဲးယာ်လၢကီၢ်ကၠီၣ်တဲၣ်ပူၤန့ၣ် တဲဝဲဒၣ် တၢ်လိၣ်အိၣ်အါဒိၣ်မးလီၤ လၢပကဘၣ်ကွၢ်ထွဲမၤစၢၤက့ၤပှၤလၢအဟဲဃ့သ့ၣ်တဖၣ်အံၤ ခဲလၢာ်ခဲဆ့န့ၣ် ဟံၣ်ဖိဃီဖိန့ၣ် အဒူၣ် 140 အဒၢး 140 မ့ၢ် က့ၤတဘူၣ်လၢၤဘၣ် တဲဝဲမ့ၢ်က့ၤခါခါအံၤန့ၣ် ကဘၣ်ဘၣ်ဖုး ကျိချံမျိာ်သၣ် ဘၣ်သ့ၣ်သ့ၣ်ပယီၤကဖီၣ်အီၤ ဘၣ်သ့ၣ်သ့ၣ်ကဘၣ်တၢ်မၤသံအီၤ ကဘၣ်တၢ်တဲအီၤလၢတၢ်မဲာ်ချံသ့ၣ်သ့ၣ်လီၤ. ဘၣ်မနုၤလဲၣ် သဝီတဖျၢၣ်အံၤန့ၣ် ပယီၤအသုး ဟဲပၢဝဲဒၣ်လံနီၤ တဲဝဲဒ်န့ၣ် လၢတၢ်ကစီၣ်န့ၣ် ပာ်ဖျါထီၣ်ဝဲဒ်န့ၣ် အိၣ်စ့ၢ်ကီးဒီးပှၤသူၣ်က့သးပှၢ်နီၤ တဲဝဲဒၣ်လၢ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တဘၣ်ဂီၢ်ဘၣ်ဒွးဘၣ်. ပှၤခံဂၤတဂၤန့ၣ် မ့ၢ်ဝဲဒၣ်ဖးခဝံနီၤ အဝဲမ့ၢ်ဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးတၢ်ဘၣ်ဃးလၢတၢ်ကရၢကရိတခါလၢ မၤဂ့ၤထီၣ်မၤလီၤမၢ်ကွံာ် တၢ်ကီတၢ်ခဲလၢဘၣ်ဃးလၢ ဂီၤဖှီၣ် တၢ်ဂီၤတၢ်ဖှီၣ်သ့ၣ်တဖၣ် လၢထံလီၢ်ကီၢ်ပူၤ ပကတဲမးလၢခိၣ်ဂီၤမး ဒီးအဝဲဒၣ်ဆှၢထီၣ်ဝဲတၢ်ပရၢလၢကီၢ်ခိၣ်ဖဲထီထၣ်အအိၣ်န့ၣ် တဲဝဲဒၣ်နီၤ ဒီး รัฐมนตรี ကိးဝဲဒၣ်အမံၤလၢ ဝရဝုတ် ศิลปอาชา နီၤ အဝဲဒၣ်န့ၣ်ဘၣ်ဃးလၢ ပဒိၣ်ဖးဒိၣ်ဘၣ်ဃးလၢတၢ်မၤဂ့ၤထီၣ်ကၠီထီထီၣ်စိစၢၤ လၢဟီၣ်ခိၣ်ဖိတကပၤ ကိးပကိးဖုၣ်မးလၢ พม. ဒီးတကးဒံးဘၣ် ဆှၢထီၣ်ကဒီးလံာ်လၢတၢ်တီၣ်ဖျါထီၣ်တၢ်ကီတၢ်ခဲ လၢကီၢ်ကၠီၣ်တဲၣ်ပူၤနီၤ ထံဖိကီၢ်ဖိအတၢ်ကီတၢ်ခဲဂ့ၢ်ဂီၢ်အူ လၢ အဝဲဒၣ်ဘျီၣ်ဒိၣ် အပှၤဘၣ်မူဘၣ်ဒါအအိၣ်န့ၣ် တဲဝဲဒၣ်နီၤ ဃ့ကညးဝဲဒၣ်လၢ အတၢ်ထံကီၢ်တၢ်ဂၢၢ်တၢ်ကျၢၤလၢကိးဝဲဒၣ် สมช. န့ၣ် ကကၠီၣ်မဲာ်ကၠီၣ်နါဒီးကချ့သဒံး ကမၤစၢၤဝဲဒၣ် ယိၤ အထံဖိကီၢ်ဖိလၢအအိၣ်လၢကီၢ်ပယီၤလၢဟဲဃ့ၢ်ဃီၤတၢ်ဒုးသ့ၣ်တဖၣ်န့ၣ် လၢဆိလၢချ့ ဘၣ်မတၤဒ်လဲၣ် တၢ်လိၣ်န့ၣ်အိၣ်အါဝဲဒၣ်ဒိၣ်မးန့ၣ်လီၤ. လၢဃုာ်ဒီးတၢ်အိၣ်ဆူၣ်အိၣ်ချ့ တၢ်အီၣ်တၢ်အီသ့ၣ်တဖၣ် အဝဲဒၣ်န့ၣ်မ့ၢ်ပှၤလၢ အမၤတၢ်လၢဟီၣ်ခိၣ်ဖိဂ့ၢ်ဝီခွဲးယာ် ပတံထီၣ်ဝဲဒၣ်တၢ်ဂ့ၢ်လၢကီၢ်ကၠီၣ်တဲၣ်အပဒိၣ်နီၤ ကွဲးဝဲဒုးတဖုဘၣ် ဒီပုၢ်ဝဲၢ်နာ်က့ ယက report ယါန့ၣ်လီၤ. တၢ်ကစီၣ်ဆူမဲာ်ညါန့ၣ် တဲဝဲဒၣ်နီၤ ပှၤယိၤဖိတဒူၣ်အံၤ လၢ အလဲၤအိၣ်ဖျိးအိၣ်စဲးဝဲဒၣ်လၢပယီၤအကီၢ်န့ၣ် ပမ့ၢ်ကွၢ်က့ၤလၢထံကီၢ်အတၢ်ဘျၢ ယဲၢ်ဘ့ၣ်တဘ့ၣ် ကွဲးသီထီၣ်ဝဲယဲၢ်ဘ့ၣ်တဘ့ၣ်နီၤ တဲဝဲဒၣ်ဒ်န့ၣ် တၢ်ခွဲးတၢ်ယာ်အိၣ်ဝဲကဒၣ်ယဲၢ် လၢကဒိးန့ၢ် တၢ်ကဟုကယာ်လၢ ကီၢ်ကၠီၣ်တဲၣ်အပဒိၣ်နီၤ တဲဝဲဒ်န့ၣ် လၢအပူၤကွံာ်န့ၣ် ပှၤတဒူၣ်အံၤ ဃ့ဃီၤဝဲဒၣ်တဘျီလံ ခီဖျိလၢတၢ်ဒုးတၢ်ယၤအဃိ ဘၣ်ဟဲဃီၤစံၣ်ဝဲတဘျီလံနီၤ တဲဝဲဖဲဘိးဒၤနံၣ် 2532 တုၤလၢ 2535 န့ၣ် ခီဖျိလၢတၢ်ဒုးတၢ်ယၤအဃိစ့ၢ်ကီး အဝဲဒၣ်အံၤမ့ၢ်ဝဲဒၣ်တၢ်ခံဘျီတဘျီလၢဒီပုၢ်ဝဲၢ်ယိၤ အကလုာ်သ့ၣ်တဖၣ် လၢအအိၣ်လၢကီၢ်ပယီၤဟဲဃီၤကဒါဝဲ ဒီး ပတံထီၣ်ဝဲတၢ်ဂ့ၢ်ဃ့ဝဲဒၣ်လၢအဆိလၢအချ့လၢ ကီၢ်ရ့ၣ်အခိၣ်ဖဲ ประจวบคีรีขันธ์ န့ၣ် ကကျဲးစၢးနုာ်လီၤဒီးကွၢ်ထံကွၢ်ဆးမၤစၢၤတကးဒံးဘၣ် ကဆူးနီၣ်ကွဲးနီၣ်ဝဲဒၣ်အမံၤအသၣ် လီၤတံၢ်လီၤဆဲး ဒ်သိးလၢကသ့ၣ်ညါဝဲဒၣ်အနီၣ်ဂံၢ်နီၣ်ဒွး ကၠီၤသူကၠီၤဝါ အနံၣ်အိၣ်ဆံးအါလဲၣ် အိၣ်တၢ်လီၢ်ဖဲလဲၣ် အမံၤဒ်လဲၣ် ဒ်န့ၣ် ဒီးတၢ်ကစီၣ်န့ၣ် တပာ်ဖျါဝဲစ့ၢ်ဘၣ် ပှၤတဒူၣ်အံၤ အကၠီၤမၢ်ပိာ်တ့ၢ်လၢကီၢ်ပယီၤတၢ်စ့ဧါန့ၣ် တပာ်ဖျါဝဲဘၣ်. ဒ်သိးယတဲလၢတၢ်ကစီၣ်မဟါတဖိးန့ၣ် တၢ်တခါအံၤအပိာ်ထွဲ ကမ့ၢ်ဝဲတၢ်ဂုာ်ကျဲးစၢးဝဲဒၣ်လၢ အဲၣ်ဒိးကဲထီၣ်က့ၤဝဲယိၤအထံဖိကီၢ်ဖိအသုးနီၤ တၢ်တခါအံၤ အဖျါဝဲဒ်န့ၣ် မ့ၢ်တကဲဒံးဘၣ်ဆၣ်သနာ်က့ဒီး အိၣ်ဒီးတၢ်ဆူးနီၣ်ကွဲးနီၣ်လၢ ပမ့ၢ်ယိၤအပှၤကလုာ်လီၤ ပကတိၤကျိာ် တဲဝဲဒၣ်လၢဒူသဝီပူၤန့ၣ် အဝဲဒၣ်ကျဲးစၢးဒုးအိၣ်ထီၣ်ဝဲကၠိကီၢ်သ့ၣ်တဖၣ်ဒီးသိၣ်လိဝဲကၠီၣ်တဲၣ်ကျိာ် ဒ်သိးလၢယိၤကီၢ်အတၢ်သိၣ်လိသ့ၣ်တဖၣ် အဃိသတးန့ၣ် ကရၢကရိသ့ၣ်တဖၣ် ကိးသတြီထီၣ်ဝဲဒၣ်လၢကီၢ်ကၠီၣ်တဲၣ်ပဒိၣ်လၢကြၢးလၢနဟံးစုကွၢ်မဲာ်မၤစၢၤ ပှၤတဖုအံၤ ဘၣ်မတၤဒ်လဲၣ် ကျီၢ်တကျီၢ်ဃီ ပှၤကလုာ်ဒ်သိးသိး တမ့ၢ်လၢ ပယီၤကလုာ် တမ့ၢ်လၢတလၢၤကလုာ်ဘၣ်နီၤ တဲဝဲဒ်န့ၣ်. မ့မ့ၢ်ကန့ၣ်န့ၣ် ယကမၤညီတုၤဖံလီၤနီၤ, တၢ်ကစီၣ်တဲဝဲဒ်အဖးထီညါ ကၠီၣ်တဲၣ်ကိးဝဲယီၣ်, ယီၣ်စံးတၢ်န့ၣ် မၤလီၤဖုၣ်က့ၤ, မၤဖုၣ်လီၤက့ၤ, တကၠိဖိယကလဲၤကွၢ်ကွၢ်မ့ၣ်အူကဲၤထီၣ်သးတခါလၢသူပံၤနိၣ်ခံဖျၢၣ် ပှၤတဲဝဲဒၣ် ခုၣ်ဘျၢ, တၢ်မ့ၢ်မၤသးဒ်န့ၣ်န့ၣ် ပ ကီၢ်ကၠီၣ်တဲၣ်ပပှၤကစၢၢ်ခိၣ်ဘၣ်ဒိနး ကဘၣ်တၢ်ပဲာ်ဝံပဲာ်နါပှၤလၢတၢ်ဖဲးသံၣ်ဖဲးဃုာ်သ့ၣ်သ့ၣ်, ကဲထီၣ်သးအဂ့ၢ်ဒ်လဲၣ်နီၤ ယကလဲၤသံဒီးသံကွၢ်လၢသ့ၣ်ပှၢ် အပှၤဘၣ်မူဘၣ်ဒါ ဝံၤဘျီဒီး ယကဒိပၠးဝံၤဒီပုၢ်ဝဲၢ်တၢ်ဂီၤလၢ ကစၢၢ်ခံဖျၢၣ်လၢအမံၤဟူသၣ်တုၤလၢ တီၤပျၢ်ဒ့အီထံလၢကစၢၢ်ခံဖျၢၣ် အထံကျိဟဲယွၤလီၤ ပကိးလၢတဃိးဖိကျိနီၤ, တၢ်တခါလီၤဆီက့ၤကဒါက့ၤလၢမကီၢ်တၢ်ပဲာ်ထံနီၤဖး လၢယိၤအပှၤထံဖိကီၢ်ဖိ လၢသဝီစ့ၣ်ခီၣ် ဃ့ထီၣ်တၢ်မၤစၢၤဒီး ဟဲအိၣ်ကဒုဝဲဒၣ်လၢကီၢ်ကၠီၣ်တဲၣ်ပူၤ ခီဖျိလၢ KNU အသုး အတကွဲးဝဲဒၣ်လၢ KNLA ဘၣ်, တဲဝဲဒၣ် KNU ဒီး PDF ပာ်ဖှိၣ်သးဒုးဒီးပယီၤအဃိသတးန့ၣ် ပယီၤဟဲသ့ဝဲအဝဲသ့ၣ်အသဝီဒီး နီၢ်စံၣ်ထီၣ်ဝံၤအဝဲသ့ၣ် ဒီးအဝဲသ့ၣ်န့ၣ် တဲဝဲဒၣ်ဒ်အံၤ, ပအဲၣ်ဒိးက့ၤလီၤ ဘၣ်မတၤဒ်လဲၣ်, ပှၤတနီၤနီၤန့ၣ်က့ၤတဘူၣ်ဘၣ်, နာ်က့ပှၤတနီၤနီၤန့ၣ် အဲၣ်ဒိးက့ၤကွၢ်က့ၤဝဲအကျိာ်အသဝီအသဲးကျိာ်အသူၣ်ရ့ၣ်ကျိာ် အတကွံကျိာ်သ့ၣ်တဖၣ် လၢတၢ်ဟဲနုာ်အဖီခိၣ်န့ၣ် အဝဲသ့ၣ်ဒိးန့ၢ်ဘၣ်ဝဲ လၢတၢ်ဆါအီၣ်ဝဲဒၣ်တၢ်သူၣ်တၢ်သၣ်သ့ၣ်တဖၣ်န့ၣ် သနာ်က့တဂၤမ့ၢ်က့ၤတဘူၣ်ဒံးဘၣ်, တဲဝဲဒ်န့ၣ်, တၢ်ကစီၣ်ဝဲဟးထီၣ်ဝဲဒၣ်လၢမဟါတနံၤဒီးတနံၤညါအံၤ ယဆိကမိၣ်သးလၢ အဝဲသ့ၣ်တဖၣ်န့ၣ် ပတဲယၤလဲၣ် အဟီၣ်ခိၣ်ကပံာ်လီၢ် အိၣ်သနာ်က့န့ၣ် ဘၣ်ဒီး ကနၣ်ဝဲဒၣ်ထံကီၢ်တၢ်ဂၢၢ်တၢ်ကျၢၤတအိၣ်ဘၣ်န့ၣ် မ့ၢ်သ့မ့ၢ်ဘၣ်န့ၣ် အဲၣ်ဒိးဟဲအိၣ်က့ၤဝဲဒၣ်လၢကီၢ်ကၠီၣ်တဲၣ်ပူၤတခီ ဒ်သိးတၢ်ကွဲးတၢ်ကစီၣ်အသိး, ဘၣ်ဆၣ်လၢညါတဘျီန့ၣ် ပှၤရဲၣ်ပှၤကျဲၤန့ၢ်အီၤကကနးနးဒီးထုးထီၣ်ဝဲဒၣ်ထံကီၢ်တၢ်ဘျၢယဲၢ်ဘ့ၣ်တဘ့ၣ်ခီဖျိလၢ မၢ်ပိာ်အဂ့ၢ်အကျိၤအဃိသတးန့ၣ် သနာ်က့အါတက့ၢ်န့ၣ် အဝဲသ့ၣ် တၢ်မုာ်ထီၣ်က့ၤဘျီန့ၣ် အဝဲသ့ၣ်တဖၣ်န့ၣ် အဲၣ်ဒိးက့ၤအိၣ်ကဒါက့ၤ ဘၣ်မတၤဒ်လဲၣ် အိၣ်ဒီးအဟီၣ်ခိၣ်လီၢ်ဟီၣ်ခိၣ်ကျဲအစံာ်ဖိနးဖိ အသဲးကျိာ်အတခီကျိာ်အဃီကျိာ် ဒီးတၢ်ဖံးအီၣ်မၤအီၣ်ကျိာ်သ့ၣ်တဖၣ်, ဘၣ်ဆၣ်တဘျီညါအံၤဘၣ်ဒီး အတၢ်ပညိၣ်န့ၣ် ကဆီတလဲဝဲဧါနီၤ အဝဲကတိၤသကိးတၢ်ဒီးဂ့ၢ်ဝီခွဲးယာ်ပှၤဘၣ်မူဘၣ်ဒါသ့ၣ်တဖၣ်ဒီး တုၤလၢပတံထီၣ်လံၤတုၤလၢကီၢ်ခိၣ်ဒီးပှၤလၢအဘၣ်ထွဲဘၣ်ဃးသ့ၣ်တဖၣ်နီၤ အဝဲဒၣ်အံၤမ့ၢ်တၢ်ကစီၣ် ဒီးတၢ်ပဲာ်ထံနီၤဖးတစဲးတမှဲၣ် OK အကတၢၢ်တမံၤ, အကတၢၢ်တမံၤန့ၣ် တၢ်ကစီၣ်ကွဲးဖျါထီၣ်ဝဲဒၣ်ဒ်အံၤ ယိၤသဝီလၢကိးဝဲလၢ စ့ၣ်ခီၣ် ပှၤသဝီဖိ အဒၢးအဖျၢၣ် 140 န့ၣ် တဲဝဲဒၣ်လၢပဝဲဒၣ်သ့ၣ်တဖၣ်အံၤ ပတမ့ၢ်ပှၤလၢအထီဒါ ပယီၤဘၣ် ဒီးပစုကဝဲၤတအိၣ်ဘၣ် ဒီးပတမ့ၢ်ပှၤဖီၣ်စုကဝဲၤစ့ၢ်ကီးဘၣ်. ဘၣ်ဆၣ်ပဟဲသဂၢၢ်ဘၣ်ဒီးတၢ်ကီတၢ်ခဲဒ်အံၤန့ၣ် ကြၢးဘၣ်လၢ ပှၤကဟံးစုကွၢ်မဲာ်ပှၤက့ ဒ်ပမ့ၢ်ပှၤတဖုပှၤတဒူၣ်လၢပအိၣ်လၢကီၢ်ပယီၤပူၤ, ဘၣ်ဆၣ် ပယီၤပဒိၣ်န့ၣ် တခဲဝဲဘၣ်, ပယီၤသုးန့ၣ် ဟဲသ့ဝဲဒၣ်ပတၢ်စုလီၢ်ခီၣ်ခိၣ်. ခဲခဲအံၤန့ၣ် တၢ်လၢအအိၣ်ဒီးပှၤလၢဒူပူၤသဝီပူၤသ့ၣ်တဖၣ် ဆၣ်ဖိကီၢ်ဖိဆီထီး ကျီပနၢ်သ့ၣ်တဖၣ်န့ၣ် အကမၤသးဒီးပှၤဒ်လဲၣ်. မ့ၢ်ပှၤဒိသံအီၣ်ခီလီပတၢ် ပှၤကဟုၣ်ပှၤကတမျၢ်ပတၢ် ဆံးအါလံလဲၣ် မ့ၢ်အလီၤမၢ်လၢာ်လံဧါ ပတယာ်တဘၣ်ဘၣ်. အဃိသတးန့ၣ် ဃ့ကညးဝဲဒၣ်ကီၢ်ခိၣ် ယိၤအကီၢ်ခိၣ်လၢ ကကၠီထီၣ်တၢ်ဂ့ၢ်တခါအံၤ, ဒီး မ့ၢ်သ့မ့ၢ်ဘၣ်န့ၣ် ပကတဲမးလၢကအိၣ်ဒီးတၢ်ရဲၣ်တၢ်ကျဲၤတခါခါအသုးနီၤ လၢ အဝဲသ့ၣ်အဒူသဝီအဖီခိၣ်, ပတဲတဘၣ်ဘၣ် နာ်က့တၢ်ကစီၣ်တကွဲးဝဲဘၣ်, ယဲယတရၢပၠးဒ်န့ၣ်, ဒီး တၢ်အဲၣ်ဒိးန့ၣ် ခါခါအံၤန့ၣ် မ့ၢ်ဝဲဒၣ်အဲၣ်ဒိးဝဲဒၣ်လၢယိၤအပဒိၣ်န့ၣ် ကဟံးစုကွၢ်မဲာ်ကမၤစၢၤအီၤလၢတၢ်အီၣ်တၢ်အီဖဲလၢ အဟဲအိၣ်ကဒု လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်, ဒီးအဲၣ်ဒိးဝဲဒၣ်လၢ ယိၤအပဒိၣ်ကမၤနီၣ်မၤဃါအဝဲသ့ၣ်အမံၤအသၣ်တဂၤဒီးတဂၤ ကလီၤတံၢ်လီၤဆဲးဒၣ်ဝဲဒ်န့ၣ်, ဒီးတကးဒံးဘၣ် တဲဝဲပှၤလၢအအိၣ်လၢက့ပူၤပှၢ်ပူၤသ့ၣ်တဖၣ်န့ၣ် အိၣ်ဒံးအါမး, လၢတဟဲနုာ်ဃီၤဟဲဃီၤတဘူၣ်ခဲလၢာ်ခဲဆ့ဘၣ် အိၣ်ဘူးဒီးထံဆၢကီၢ်ဆၢလီၤ. အဃိသတးန့ၣ် တၢ်ဂ့ၢ်ဝဲအံၤ ပှၤဂ့ၢ်ဝီခွဲးယာ်တဲဝဲဒၣ်လၢမ့ၢ်တၢ်လၢပကြၢးမၤစၢၤအဝဲသ့ၣ် လၢဟီၣ်ခိၣ်ဖိဂ့ၢ်ဝီခွဲးယာ် အတၢ်အဲၣ်တၢ်သးကညီၤ, ဘၣ်မတၤဒ်လဲၣ် သ့ၣ်ညါဝဲဒၣ်လၢကီၢ်ကၠီၣ်တဲၣ်န့ၣ် လဲၤဆဲးလီၤအမံၤမၤတၢ်အၢၣ်လီၤလၢ ကအိၣ်ဒီးတၢ်ဟံးတၢ်အရ့ဒိၣ်လၢ ဟီၣ်ခိၣ်ဖိဂ့ၢ်ဝီခွဲးယာ်တခါအတၢ်အၢၣ်လီၤအဖီခိၣ်အဃိသတးန့ၣ် ပှၤဘၣ်မူဘၣ်ဒါဒီးပတံထီၣ်ဝဲတၢ်ဂ့ၢ်န့ၣ်လီၤ. ပှဲၤန့ၣ်လီၤ ဒီပုၢ်ဝဲၢ်နီၤ ယတတဲအါဘၣ်. တၢ်ကစီၣ်မ့ၢ် update ထီၣ်သးခါအံၤ ကီၢ်ခိၣ်ဒီးတဟူးဝးဒံးဘၣ်, ပဒိၣ်ဖးဒိၣ်ဒီးတဟူးဝးဒံးဘၣ်. ခီဖျိလၢတဟူးဝးဘၣ်အဂ့ၢ်အကျိၤန့ၣ် အဝဲဒၣ်ကပာ်ဝဲဒၣ်လၢ ထံဖိကီၢ်ဖိတဒူၣ်အံၤ တမ့ၢ်ကီၢ်ကၠီၣ်တဲၣ်ဘၣ်, အိၣ်ဝဲဒၣ်လၢကီၢ်ပယီၤ, မ့ၢ်ဝဲဒၣ်ကီၢ်ပယီၤထံဖိကီၢ်ဖိ, အနီၣ်ဂံၢ်ဃီဒုးတအါပသံးဘၣ်, တၢ်ပှၤအဒူၣ် 140, 140 တအါပသံးဘၣ်ဒီး အဝဲဒၣ်အဲၣ်ဒိးသူဝဲတၢ်ခွဲးတၢ်ယာ်လၢအမ့ၢ်ဝဲဒၣ်ပှၤယိၤဖိ, ပှၤကတိၤယိၤအကျိာ်, သိၣ်လိယိၤအကျိာ်, အိၣ်မူဒ်သိးယိၤအတၢ်အိၣ်မူ ဘၣ်ဆၣ် အိၣ်ဝဲဒၣ်လၢကီၢ်ပယီၤတကပၤ, ဒီးအဲၣ်ဒိးဝဲဒၣ်လၢ ကီၢ်ကၠီၣ်တဲၣ်ပဒိၣ်န့ၣ် ကဟံးစုကွၢ်မဲာ်ကၠီၣ်မဲာ်ကၠီၣ်နါ, ဒီးတိစၢၤမၤစၢၤအဝဲသ့ၣ်လၢတၢ်ဂ့ၢ်တခါအံၤအဖီခိၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, မၤန့ၢ်အီၣ်ကဲပူၤဒုၣ်ပူၤဒါ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.